လၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤ အဲၣ်ဒိးပာ်ဖျါသုတၢ်ကစီၣ်တခါန့ၣ်မ့ၢ်နီၤ အဝဲဒၣ်ဘၣ်ဃးလၢသုးက့ဃုတကပၤ ပသ့ၣ်ညါဝဲဒၣ်လၢ အဝဲဒၣ်တနံၤညါအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လဲၤထီၣ်ဆှၢဝဲဒၣ်ပယီၤသုးတၢ်လီၢ် တတီၤဒုန့ၣ် ယဆိကမိၣ်လၢပှၤအါဂၤသ့ၣ်ညါဝဲလံမ့ၢ်နီၤ အိၣ်ဝဲဒၣ်လၢ အုပူၤစခါန့ၣ် ဖဲန့ၣ်ပှၤထီၣ်န့ၣ်ဒီး ဖဲန့ၣ်ပယီၤဒုၣ်ဒါသ့ၣ်တဖၣ်န့ၣ် သံဝဲဒၣ်13ဂၤ ဒီးအဝဲဒၣ်ကျါန့ၣ် သုးရ့ၣ်ခိၣ်ခံသံတဂၤစ့ၢ်ကီးမ့ၢ်နီၤ အဃိန့ၣ် တၢ်ဂ့ၢ်သ့ၣ်တဖၣ်ဒုဆိကမိၣ်လၢ ပှၤအါဂၤဒုကသ့ၣ်ညါထွဲလံ သနာ်က့လၢတဘျီဃီ တနံၤအံၤတီၢ်ပူၤန့ၣ် ပှၤထီၣ်န့ၢ်ဝဲဒၣ်တၢ်လီၢ်ခံတီၤ အဂၤတတီၤန့ၣ် ကိးဝဲဒၣ်လၢကၠီၤထၣ်မ့ၢ်နီၤ ကၠီၤထၣ်လၢအိၣ်လၢသုးက့ဃု အိၣ်လၢပၢချၢတကပၤမ့ၢ်နီၤ အဃိန့ၣ် ပသ့ၣ်ညါဝဲဒၣ်လၢတၢ်ဒုးန့ၣ် ကဲထီၣ်ဝဲဒၣ်လၢမနၤကၢး12 နၣ်ရံၣ် အဝဲဃၣ်ဃၣ်ဖဲန့ၣ်ဒီး ယဆိကမိၣ်လၢပှၤထီၣ်တဲပိၢ်န့ၣ် ထီၣ်န့ၢ်လံမ့ၢ်နီၤ ထီၣ်န့ၢ်လံ ဒီး ပှၤထီၣ်န့ၢ်အီၤဒုန့ၣ် မ့ၢ်ဝဲဒၣ် သုးရ့ၣ်18 အကရူၢ်မ့ၢ်နီၤ ထီၣ်ဝဲဒၣ်န့ၢ်ဝဲဒၣ် ဘၣ်လၢကၠီၤထၣ် ပယီၤသုးဟီၣ်ကဝီၤလၢအိၣ်ဆီလီၤသးဖဲန့ၣ်မ့ၢ်နီၤ အဃိန့ၣ် မ့ၢ်တၢ်ဖိတၢ်လံၤန့ၢ်ထဲလဲၣ် ဒီးဒုၣ်ဒါသံထဲလဲၣ် ဒီးလၢခဲနၣ်လံၤတကပၤဒုန့ၣ် တၢ်ဆဲးကျိးတန့ၢ်ဒံးဘၣ် ဒီးတၢ်တသ့ၣ်ညါအီၤလီၤတံၢ်လီၤဆဲးဒံးဘၣ်န့ၣ် ပသ့ၣ်ညါဘၣ်အီၤဒ်န့ၣ် ဒီးအဝဲတၢ်လီၢ်တတီၤဒု အိၣ်ဝဲဒၣ်လၢကၠီၤထၣ်အကျဲခိၣ်ထီးတကပၤမ့ၢ်နီၤ ကျဲခိၣ်ထီးတကပၤဒီး ဖဲန့ၣ်အကျါန့ၣ် ပသ့ၣ်ညါဘၣ်ဒၣ်စ့ၢ်ကီးလၢ BGF အိၣ်စ့ၢ်ကီး လၢပှၤလဲၤထီၣ်တၢ်လီၢ်ဟီၣ်ကဝီၤဖဲန့ၣ်န့ၣ် နာ်က့အီၤဒုန့ၣ် တၢ်ဂ့ၢ်လၢ အလီၤတံၢ်လီၤဆဲးအီၤဒု ပခိးကွၢ်အံၤလၢခံတပတီၢ်ဒီး ဒီးသ့ၣ်ညါစ့ၢ်ကီးလၢအဝဲသ့ၣ်ထီၣ်ဝဲန့ၣ်ဒီး ဒိၣ်ဝဲဒၣ်ပယီၤသုးကလၢၤခဲလၢာ်ခဲဆ့လီၤမ့ၢ်နီၤ ပယီၤသုးလၢအအိၣ်လၢကၠီၤထၣ်တကပၤန့ၣ် ပသ့ၣ်ညါဝဲဒၣ်လၢ အဝဲဒၣ်ပယီၤသုးလၢအအိၣ်လၢကၠဲးဒိတကပၤအီၤဒုဒီး အဝဲသ့ၣ် ဟဲထီၣ်ဝဲဒၣ်လၢကၠီၤထၣ်တကပၤ ဟဲလၢဝဲဒၣ်လၢဒီးအသုးမုၢ်ဒိၣ်ဒီဒူၣ်ဒီထၢ လၢသနာ်က့အီၤဒုန့ၣ် တအိၣ်ဒီးတၢ်ကတဲာ်ကတီၤသးဒု လီၤတံၢ်လံမ့ၢ် သနာ်က့န့ၣ် ခီဖျိလၢ အဝဲဒၣ်အိၣ်ဒၣ် အဟဲဝဲဒၣ်လၢကခးလီၤကျိဖးဒိၣ်အဂီၢ်လီၤ. ပသ့ၣ်ညါစ့ၢ်ကီးလၢအဝဲသ့ၣ်ခးလီၤဝဲဒၣ်ကျိဖးဒိၣ်လၢကၠဲးဒိတကပၤမ့ၢ်ဂ့ၤလၢ အဝဲဒၣ်ဘူးဒီးကၠိသ့ၣ်အိၣ်မ့ၢ်နီၤ ပသ့ၣ်ညါစ့ၢ်ကီးလၢကၠိဖိသ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးဒီဒူၣ်ညါ ခီဖျိလၢပယီၤသုးသ့ၣ်တဖၣ်န့ၣ်ခးလီၤကျိ ဒီးကမျၢၢ်သ့ၣ်တဖၣ်န့ၣ် ဘၣ်ဖဲလၢပှၤအီၣ်မ့ၤဆၢကတီၢ်ဖဲဟါခီလီၤ2 နၣ်ရံၣ် ဘျဲၣ်ဘျဲၣ်ဆၢကတီၢ် ပသ့ၣ်ညါဒၣ်လၢပယီၤသ့ၣ်တဖၣ်န့ၣ်ခးလီၤကျိဖးဒိၣ်အိၣ်ဝဲဒၣ်မ့ၢ်နီၤ ဒီးပသ့ၣ်ညါစ့ၢ်ကီးလၢဟီၣ်ကဝီၤဖဲန့ၣ်အီၤဒု ပယီၤသုးသ့ၣ်တဖၣ်န့ၣ် အဝဲသ့ၣ်န့ၣ် ဟးထီၣ်က့ၤလီၤဝဲ ဒီးသ့ၣ်ညါဝဲဒၣ်လၢကမျၢၢ်တအိၣ်ဘၣ်ဘျီဒုဒီး အဝဲသ့ၣ်ဃုအီၣ်ကမျၢၢ်တၢ်ဖိတၢ်လံၤ တၢ်အီၣ်တၢ်အီ လၢဟံၣ်ကစၢ်တအိၣ်ဘၣ်သ့ၣ်တဖၣ်ဒီး တၢ်လၢအဘၣ်သးမိၣ်န့ၢ်သးလီဝဲန့ၣ် ဟံးအီၣ်ဝဲကိးခါဒဲးလီၤမ့ၢ်နီၤ အဃိန့ၣ် ပသ့ၣ်ညါဘၣ်ဒ်န့ၣ် သနာ်က့အီၤဒုန့ၣ် ဖဲ2 နၣ်ရံၣ်ဝံၤအလီၢ်ခံ ပာ်ဖဲ4 နၣ်ရံၣ် 5 နၣ်ရံၣ်န့ၣ် ပသ့ၣ်ညါဒၣ်လၢကျိဖးဒိၣ်ဒုတသီၣ်လၢၤဘၣ် ဒီးတၢ်ခးလီၤကျိဖးဒိၣ်တအိၣ်စ့ၢ်ကီးလၢၤဘၣ် ယကွၢ်ဒုဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအအိၣ်လၢသုးက့ဃုတကပၤဒု ကထီၣ်ဆှၢဝဲဒၣ် ဒုယဆိကမိၣ်ဒုကတၢ်တိာ်ပာ်ဒုကအိၣ်ဝဲဒၣ်တုၤလၢ အဝဲဒၣ်ဝ့ၢ်ပူၤညါ နာ်က့ပခိးကွၢ်ဒံး ဘၣ်မနုၤန့ၣ် တနံၤဃီတီၢ်ပူၤန့ၣ် ခဲကဲန့ၣ် န့ၢ်ဝဲဒၣ်ခံတီၤ လၢအပူၤကွံာ်နာ်က့န့ၣ် အဝဲဒၣ်23 သီဖဲန့ၣ် တကွ့ၢ်တကွၢ်န့ၣ် အဝဲသ့ၣ်န့ၢ်ဝဲတတီၤစ့ၢ်ကီးအံၤ ဒီးပမုၢ်လၢ်စ့ၢ်ကီးလၢအဝဲဒၣ်သုးမုၢ်ဒိၣ်သ့ၣ်တဖၣ် ပကိးဒဲးကမၤစၢၤဝဲသ့ၣ် ဒီးဟုၣ်ဂံၢ်ဘါဝဲသ့ၣ် လၢတၢ်လူၢ်အကျဲသနၢၣ်ဒၣ်ဝဲမ့ၢ်နီၤ ပမ့ၢ်ကွၢ်လၢတခိၣ်ပြးတက့ၢ်နာ်က့န့ၣ် အဝဲသ့ၣ်ဂုာ်ကျဲးစၢးဝဲ လၢအကျဲသနၢၣ်ဒၣ်ဝဲ လၢတၢ်ဒုးစဲးပြဲးအဖီခိၣ်မ့ၢ်ဂ့ၤ ဒီးခဲအံၤဒုဒီး ပသ့ၣ်ညါလၢသုးမုၢ်ဒိၣ်ဒုအိၣ်ဒီးတၢ်ရဲၣ်တၢ်ကျဲၤကိးခါဒဲးလၢ အလီၢ်အကျဲပတီၢ်ဒၣ်ဝဲမ့ၢ်နီၤ ဒီး အဝဲသ့ၣ်တၢ်ရဲၣ်တၢ်ကျဲၤအီၤဒုန့ၣ် ကအိၣ်ဝဲဒၣ်ဒီဒူၣ်ညါ ဒီးဘၣ်မနုၤန့ၣ် ကမၤတၢ်တခါခါဒုဒီး တၢ်လၢသဝီပူၤအီၤဒီးကမျၢၢ်အိၣ် အဃိန့ၣ် ကဲဝဲဒၣ် တၢ်ကီတၢ်ခဲလၢသုးမုၢ်ဒိၣ်သ့ၣ်တဖၣ်ကထီၣ်ဟံးန့ၢ်တၢ်လီၢ် ဒီးကထီၣ်စဲတၢ်လီၢ် ဒီးကထီၣ်ခးပယီၤတၢ်လီၢ်မ့ၢ်နီၤ ဘၣ်မနုၤလဲၣ် ပသ့ၣ်ညါဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ KNDO မ့ၢ်ဂ့ၤန့ၣ် အဝဲသ့ၣ်န့ၣ် ကခး ဝဲဒၣ် တၢ်လၢသဝီပူၤန့ၣ် ဘၣ်ဆိကမိၣ်တၢ်အါမး ဘၣ်ကွၢ်ကမျၢၢ်မဲာ်သၣ်တခီခီ ဒီးဘၣ်ကွၢ်လၢဟီၣ်ခိၣ်ဒီဘ့ၣ် တၢ်ဆီၣ်သနံးတခီခီ အဃိန့ၣ် တကမၤတၢ်တခါဒီး မၤဝဲလီၤတံၢ်လီၤဆဲး ဒီးဒ်သိးဒီးသုတဘၣ်ဒိပှၤနီတဖုနီတခီတဂ့ၤအဂီၢ်န့ၣ်လီၤ. ဒီးကဲသိးသုသ့ၣ်ညါလီၤ မုၢ်ဂီၤကၢၤဒီးထီၣ်ဝဲန့ၢ်ဝဲဒၣ်လၢဂုၢ်ပူၤ ကိးဝဲဒၣ်လၢဖဲအီသုံးစုဧါ လၢပယီၤကျိာ် ထီၣ်ဝဲဒၣ်န့ၢ် ဒီးဖဲန့ၣ်ဒုၣ်ဒါသံဝဲဒၣ်13 ဂၤ ပၣ်ဃုာ်ဒီးသုးရ့ၣ်ခိၣ်ခံဂၤ ဒီးန့ၢ်တၢ်ဖိတၢ်လံၤကျိ ချုးပှၤသၣ်တဘျုးညါမ့ၢ်နီၤ အဃိန့ၣ် မ့ၢ်တၢ် သူၣ်ခုသးခုတခါ ဒီးမ့ၢ်တၢ်လၢအဂ့ၤလၢအဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢတၢ်တဘျီညါအံၤ လၢအတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအီၤဒုတအိၣ်ဘၣ် န့ၣ်မ့ၢ်တၢ်ဆိၣ်ဂ့ၤဆိၣ်ဝါတခါလီၤနီၤ. အဃိန့ၣ် တနံၤဃီတီၢ်ပူၤန့ၢ်ဝဲဒၣ်ခံတီၤ လၢပတဲဝဲဒၣ်လၢဂုၢ်ပူၤ ဒီးအဝဲဒၣ်ကၠီၤထၣ်ဟီၣ်ကဝီၤပူၤ ဟီၣ်ကဝီၤသုးကလၢၤမ့ၢ်နီၤ. အဃိန့ၣ် ပသ့ၣ်ညါပယီၤသုးတဖၣ်န့ၣ် ဟူးဂဲၤသပှၢ်ကတၢၢ်လီၤ အဝဲဒၣ်လၢလီၢ်စဲးခဲအံၤန့ၣ် လၢသုးက့ဃုတကပၤ ဒီးလၢသုးက့သၢတကပၤနာ်က့စ့ၢ်ကီး ပသ့ၣ်ညါဒၣ်လၢပယီၤဟဲထီၣ်ဝဲဒၣ်သုးရ့ၣ်သၢဘ့ၣ်အံၤမ့ၢ်နီၤ လၢကဟဲထီၣ်စဲးဝဲဒၣ် အန့ၣ်မ့ၢ်သုးရ့ၣ်ခွံတၢ်လီၢ်ဧါ ဆိကမိၣ်ယၤန့ၣ် ဒီးအဝဲသ့ၣ်ကဲထီၣ်ဟံးတၢ်လီၢ်ဖဲမၤကၢန့ၣ် တၢ်ခးလိာ်သးအိၣ်ဒီးနံၤလီၤ. နခးကျိဖးဒိၣ် ခးကျိဖးဒိၣ်လီၤ. ကဲသိးပတဲအသိးလီၤ မၤကၢန့ၣ် ခးလိာ်ကျိဖးဒိၣ်ဒီး အိၣ်ဝဲဒၣ်ဘူးအသးအိၣ်ဒၣ် သၢချံလွံၢ်ချံလီၤ ထံၣ်အသးဘျီဒီး ခးလိာ်သးဘျီ အဝဲသ့ၣ်အူဆူဘျီဒီး ပှၤအီၤဒုးန့ၣ် ဘၣ်ဒိဝဲဖဲန့ၣ် အိၣ်ထီၣ်စ့ၢ်ကီးမးနီၤ ဘၣ်ဒိတအိၣ်တဘျုးဘၣ်ညါ နခီဖျိလၢတၢ်ပာ်လၢတၢ်လဲၤတၢ်က့ၤလၢ တဘျီတခီၣ်နတူၢ်ဖုးဘျီဒီး အဝဲဒၣ်ကဲထီၣ်သးသ့န့ၣ်လီၤနီၤ. နာ်က့ဘၣ်ဒိဆါဒီး ဘၣ်ဒိဆါအိၣ်ဝဲခံဂၤ ဆိကမိၣ်ဒီးကသံတဂၤလံဘၣ်ဒီးဆိကမိၣ်န့ၣ် ဒီးပသ့ၣ်နီၣ်ဝဲသ့ၣ်လၢတၢ်ထုကဖၣ်ဒီးဂုာ်ကျဲးစၢး ကၠီၣ်မဲာ်ကၠီၣ်နါ ဒီးပကဂုာ်ကျဲးစၢးဘါထုကဖၣ်တၢ်မ့ၢ်ဂ့ၤ ဟ့ၣ်လီၤဝဲဒၣ် အဝဲတၢ်တူၢ်ဆၢမၤစၢၤလၢသုးမုၢ်ဒိၣ်သ့ၣ်တဖၣ်လၢဟူးဂဲၤလၢတၢ်မဲာ်ညါမးနီၤ. ဒီးပသ့ၣ်ညါစ့ၢ်ကီးလၢသုးမုၢ်ဒိၣ်ခဲလၢာ်ဒီးဟူးဂဲၤဝဲ သုးက့တၢတုၤလၢသုးက့နွံ ဟူးဂဲၤဝဲသပှၢ်ကတၢၢ်လီၤ. နာ်က့ဒီး တဂၤလၢလီၢ်အကျဲဒၣ်ဝဲ သုးမုၢ်ဒိၣ်သ့ၣ်တဖၣ်ဖျဲးလီၤဝဲ လၢတၢ်ဘံၣ်တၢ်ဘၢတကပၤဒီး ပသ့ၣ်ညါထွဲအိၣ် သနာ်က့အီၤဒုဒီး အဝဲဒၣ်ခဲလၢာ်အီၤဒုဒီး တလိၣ်ပာ်ဖျါအီၤမးနီၤ. အဝဲဒၣ်သုးမုၢ်ဒိၣ်တၢ်ရဲၣ်တၢ်ကျဲၤဒီးသုးမုၢ်ဒိၣ်မးလီၤ. ဝဲဒ်ပမ့ၢ်ဝဲဒၣ်ကမျၢၢ်အသိးဒီး လံပတၢ်ရဲၣ်တၢ်ကျဲၤအိၣ်အသိးဒီး ပဘၣ်မၤစ့ၢ်ကီးလီၤ လၢတၢ်က ဒ်သိးပလီၢ်ကီလၢပယီၤသုးသ့ၣ်တဖၣ်ကဟးထီၣ်ဝဲဒၣ်လၢပဟီၣ်ကဝီၤပူၤ ဒီးသုတအိၣ်လၢပဟီၣ်ကဝီၤပူၤလၢၤတဂ့ၤအဂီၢ် ဘၣ်မနုၤလၢပှၤဒွဲၣ်မ့ၢ်အိၣ်လၢပကျါအီၤဒုန့ၣ် ကဲဝဲဒၣ် တၢ်စံၣ်စိၤ တၢ်နီၤမဲာ်နီၤနါတကးဘၣ်န့ၣ် ဟဲမၤသံမၤဟးဂီၤ ဟဲမၤတရီတပါပှၤကလုာ် ဒီးဟံးဆူၣ်ဟံးကၠီၤတၢ် ဟံးတန့ၢ်ဘၣ် ဟံးန့ၢ်ဆူၣ် မၤတန့ၢ်ဘၣ် မၤန့ၢ်ဆူၣ်ယဲမးနီၤ. အဃိန့ၣ်မ့ၢ်ကွၢ်လၢ KNLA လၢ အဝဲဒၣ် သုးရ့ၣ်ခံ သုးဒ့ခံဖဲန့ၣ်တကပၤလၢအဝဲဒၣ် သုးခိၣ်ကၠီၤသဲၣ်တကပၤနာ်က့ အဝဲသ့ၣ်နာ်က့ဟူးဂဲၤဝဲဒၣ်လၢ ကျဲမုၢ်ခိၣ်တကပၤန့ၣ် မ့ၢ်တၢ်လၢအဂ့ၤဒိၣ်မး, နၢ်ပၢၢ်လၢအဝဲနာ်က့ကဟူးဂဲၤအါထီၣ် လၢန့ၣ်တကပၤမးနီၤ. အဝဲသ့ၣ်အီၤဒုန့ၣ် ဘၣ်ဃးလၢ အဝဲဒၣ်သုးရ့ၣ် 18 အသုးဒ့အီၤဒုန့ၣ် အိၣ်တဘျုးဒ့ညါမးနီၤ. တဂၤလၢအကစၢ်ဒၣ်ဝဲဟူးဂဲၤဝဲ မ့မ့ၢ်ဘၣ်ကွၢ်လၢဝၤခးတကပၤနာ်က့ဟူးဂဲၤဝဲဒၣ် လၢအဝဲဒၣ် လံဂီၤတကပၤနာ်က့န့ၣ် ခးလီၤကျိဖးဒိၣ်သပှၢ်ကတၢၢ်အံၤလီၤ. နခးခးလီၤ တၢ်ဘျီညါအံၤ အဃိလဲၣ်န့ၣ် ကွၢ်လၢပှၤကတဲပှၤကမၤ သနာ်က့အီၤဒုန့ၣ် မ့မ့ၢ်လၢသုးမုၢ်ဒိၣ်ဒီး ဒ်အတၢ်ရဲၣ်တၢ်ကျဲၤအိၣ်အသိးန့ၣ် အဝဲသ့ၣ်မၤဝဲလီၤ. ဒီး အဝဲပသ့ၣ်ညါလၢဟူးဂဲၤတၢ်ဘျီညါန့ၣ် ဖးဆူၣ်ထီၣ်ညါ တချုးလၢခီလၢ အဝဲတၢ်စူၤကယၤဘၣ် တၢ်ဆၢကတီၢ်မ့ၢ်အိၣ်လၢဘၣ် မၤစဲက့ၤပယီၤဒီးမၤစဲလီၤ. အဃိန့ၣ် တလိၣ်ခီလၢတၢ်ကိၢ်ခါလၢၤဘၣ်. ပမ့ၢ်ခီတၢ်ကိၢ်ခါဒီးပယီၤဒုးဟဲတြံၤသးကယီကယီကယီဒီးတုၤလၢဖံခီၣ်ထံးလီၤ. အဃိန့ၣ်ဂ့ၤဒိၣ်မး ဒီးပမုၢ်လၢ်စ့ၢ်ကီးလၢအဝဲသ့ၣ်ကမၤဆူၣ်ထီၣ်မၤဂ့ၤထီၣ် ပလီၢ်သး လၢဒုၣ်ဒါတၢ်ဂီၤစူၢ်ဂီၤခီၣ်မ့ၢ်ဂ့ၤ လၢတၢ်မဲာ်ချံသ့ၣ်တဖၣ်မ့ၢ်ဂ့ၤ ဒီးကမျၢၢ်သ့ၣ်တဖၣ်ပကဂုာ်ကျဲးစၢးမၤဆူၣ်ထီၣ် ဒ်အလီၢ် ဒီးပကပာ်ဃူပာ်ဖိးလိာ်သး ကဲဒီးသုးခိၣ်ဒးဘီတဲဝဲအသိးန့ၣ် ပကပာ်ဃူပာ်ဖိးသးလၢညါ ဒီးပကဒုးဖျိးက့ၤဒုၣ်ဒါလၢအအိၣ်လၢပဟီၣ်ကဝီၤပူၤန့ၣ် မ့ၢ်အဝဲတၢ်ကတိၤဒီးပသ့ၣ်ညါဝဲဒၣ်လၢတနံၤညါအံၤလၢအဝဲဒၣ်ပာ်ဖျါဝဲဒၣ်လၢတနံၤညါအံၤန့ၣ်လီၤ. အဃိန့ၣ် ပကပာ်ဃူပာ်ဖိးသး ဒီးဆီၣ်ဖျိးက့ၤဒုၣ်ဒါဃူဃူဖိးဖိး တုၤလၢပန့ၢ်က့ၤ တၢ်မၤနၢၤတစု ဒ်သိးပှၤအါဂၤလိၣ်ဘၣ်ဝဲအသိးန့ၣ်လီၤ. ဃူဃူဆူပတၢ်မၤနၢၤ တၢ်ဘျုး.